ဂီၤနံၤဟါနၤလၢအဂ့ၤ သမူသကိးသ့ၣ်တဖၣ်ဘၣ်ဒီး အဝဲ အဲၣ်ဒိးတဲန့ၢ်သုတၢ်ကစီၣ်တခါ အဲၣ်ဒိး update န့ၢ်သုအဝဲဘၣ်ဃးလၢလဲၤခးတီၢ် အဝဲ တၢ်ကစီၣ်တစဲးဖိဒီး အဝဲ ဒီးပအိၣ်ဒီးပနၢ်ဟူယံာ်လီၤ. ဒီး ခေတ်သစ် Media န့ၣ် ကွဲးဖျါထီၣ်ဝဲယံာ်လီၤ. အဝဲတနံၤညါအံၤ လဲၤခးတီၢ်တၢ်အိၣ်သးန့ၣ် အဝဲကဘီယူၤ ဟဲခးလီၤဝဲဒၣ်တၢ်သၢဘျီ, ကဘီယူၤဟဲခးလီၤဝဲဒၣ်တၢ်သၢဘျီ, ဒီးပယီၤန့ၣ် အဲၣ်ဒိး ဒီးကျိဒိၣ်ဒုးသီၣ်ဒီနံၤလီၤ. ဒီး အတၢ်ဘၣ်ဒိဘၣ်ထံးအပှၤလၢအသံတ့ၢ်သ့ၣ်တဖၣ်န့ၣ် ထၢက့ၤဝဲကၠိတန့ၢ်လၢၤဘၣ်. ဒီးအဝဲပှၤကွဲးဖျါထီၣ်ဒၣ်လၢ နၢအုၣ်နၢပူကယၤမ့ၢ်နီၤ. အဃိသတးန့ၣ် အဝဲန့ၣ် တနံၤညါတၢ်ဒုး န့ၢ်က့ၤဒၣ်သးဒ်န့ၣ် ဟဲခးကဘီယူၤသၢဘျီ, ဒီးဆူမဲာ်ညါတထံၣ်န့ၣ် အဝဲပန့ၢ်ဘၣ် ပှၤတဲဝဲဒၣ်မ့ၢ်နီၤ, ပှၤတဲဝဲဒၣ်လၢပယီၤန့ၣ်ထီၣ်ဝဲဒၣ် အသီ 20 န့ၣ် ကဘၣ်ထီၣ်ဝဲတၢ်န့ၣ်လီၤ. မ့ၢ်တန့ၢ်ဘၣ်န့ၣ် စးထီၣ်ခဲမုၢ်ဆ့ၣ် မ့ၢ်နီၤ, စးထီၣ်ခဲမုၢ်ဆ့ၣ်န့ၣ် စးထီၣ်တနံၤညါအံၤ စးထီၣ်လံပတသ့ၣ်ညါဘၣ်, ကသူဝဲဒၣ် ဒ်သိးဝဲ ဓာတုလက်နက် မ့ၢ်နီၤ, ကသူဝဲဒၣ်ဒ်သိးအဝဲဂာ်တဝံသ့ၣ်တဖၣ် လၢမ့ၢ်လီၤဘၣ်ပှၤဒီးပှၤမ့ၢ်ထံထီၣ်မ့ၢ်ဂ့ၤ, ပှၤမ့ၢ်ခိၣ်ခံသူမ့ၢ်ဂ့ၤ, တၢ်ဆၢန့ၣ်ကစးထီၣ်ဝဲဒၣ်န့ၣ် သူဝဲဒၣ်န့ၣ်လီၤ. ဒီးအဝဲန့ၣ် ဆူမဲာ်ညါတခါ အဝဲန့ၣ် ယဟံးန့ၢ်စ့ၢ်ကီးလၢ တၢ်ကစီၣ်ခါယဟံးန့ၢ်လၢအဝဲ ခေတ်သစ် Media ပူၤခဲလၢာ်လီၤမ့ၢ်နီၤ. ဆူမဲာ်ညါတခါန့ၣ် အဝဲ လၢကီၢ်ကရံးတပၤ အဝဲကီၢ်ကရံး ကီၢ်ကရံးတပၤန့ၣ် တၢ်ဒုးကဲထီၣ်စ့ၢ်ကီးဝဲဒၣ်, ဒီးပထံၣ်ဘၣ်လၢပယီၤသုးန့ၣ် အဝဲ ပယီၤပှၤနုာ်လီၤခးဝဲဒၣ် မ့ၢ် သိလ့ သိလ့သိ အဝဲန့ၣ် စခါ မ့ၢ်နီၤ ခလရ မ့ၢ်နီၤ ခလရ အဝဲန့ၣ် သိလ့သိအစခါ, အဃိသတးန့ၣ် ပယီၤသုးန့ၣ် သံဝဲဒၣ်ဃုဂၤ ဒီးဘၣ်ဒိဝဲဒၣ်ဃုဂၤ, ဒီးလၢအဘၣ်ဒိကျါန့ၣ် ပာ်ဃုာ်ဝဲဒၣ်ဒီးအသုးရ့ၣ်ခိၣ်တဂၤ ခဲလၢာ်နွံဂၤန့ၣ်လီၤ. ဒီးတၢ်ဒုးန့ၣ် အဝဲ ပှၤလၢအပာ်ဖှိၣ်မၤသကိးတၢ်ခဲလၢာ်ဟီန့ၣ် မ့ၢ်ဝဲဒၣ် နဂါဖၠူၣ် စ့ၣ်ကၠီ ကမ့ၢ်ဝဲဒၣ် သုးခိၣ်ကၠီၤသဲးအဖှဲ နဂါဖၠူၣ် နဂါန့ၣ် တၢ်အိၣ်ဒီဒူၣ်ဒီထၢ သုးက့ဃုန့ၣ် အဝဲသုးကျိၤရၣ်တမး အဝဲန့ၣ်တခါ တၢ်လၢယအဲၣ်ဒိးပာ်ဖျါန့ၣ် အဒ်န့ၣ်တခါန့ၣ်လီၤ. ဒီးအဝဲအဆူမဲာ်ညါတခါန့ၣ် အဝဲဒၣ်လၢပယီၤန့ၣ် တလါလါယူၤလံတလါန့ၣ် ပှၤက့ၤဆိၣ်ဂ့ၤဝဲဒၣ်စရီ လၢထးခီပၤမ့ၢ်နီၤ စကဲ မါတလ့ မကွ့န့ၣ် အဝဲကလံၤစိးမ့ၢ်နီၤ ဒီးယိၤကီၢ်ကလံၤစိးထးခီပၤန့ၣ် အဝဲန့ၣ် ပထံၣ်ဘၣ်လၢအဝဲတၢ်ဒုးန့ၣ်ကဲထီၣ်ဝဲဒၣ် အဘျီ 439 ဘျီ, 400 အဘျဲၣ်မ့ၢ်နီၤ 400 ဘျဲၣ်, ဒီး 300 ဘျဲၣ် sorry, 400 ဘျဲၣ် 400 ဘျဲၣ်, ဒီးဒုၣ်ဒါန့ၣ်သံဝဲဒၣ်ပှၤ 400 ဂၤ, ဒီးဘၣ်ဒိဝဲဒၣ် 574 ဂၤန့ၣ်လီၤ. ဒီးပထံၣ်ဘၣ်လၢ PDF သ့ၣ်တဖၣ်, PDF သ့ၣ်တဖၣ်န့ၣ် သံဝဲဒၣ် 25 ဂၤ, ဒီးဘၣ်ဒိဝဲဒၣ် 89 ဂၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢ ထးခီပၤတခါန့ၣ်လီၤ. ဒီးပထံၣ်ဘၣ်လၢအဝဲန့ၣ်ဟီန့ၣ် ပကမၤန့ၢ်ဝဲဒၣ်ကျိန့ၣ် 25 ခိၣ်, ဒီးပကထံၣ်ဘၣ်လၢ ကျိန့ၣ် 25 ခိၣ်, ဒီးတၢ်ပီးတၢ်လီအဂၤဒ်သိးတၢ်ဧိၤကါဧိၤမ့ၢ်ဂ့ၤ drone မ့ၢ်ဂ့ၤ, ဒီးကျိချံကျိသၣ်န့ၣ် အဝဲပာ်ဃုာ်စ့ၢ်ကီးဝဲဒၣ်န့ၣ်လီၤ. ဒီးအဝဲန့ၣ် မ့ၢ်တၢ်တခါလၢအဝဲ ပ ဒုးသ့ၣ်ညါဘၣ်ပပုၢ်ပဝဲၢ် လၢအဝဲန့ၣ် အဟ့ၣ်ဂံၢ်ဘါပှၤ ဟ့ၣ်ဂံၢ်ဘါယၤသ့ၣ်တဖၣ်လၢ အကနၣ်ဝဲဒၣ်ကညီစှီၤကျိာ် လၢတၢ်လၢယသ့ၣ်ညါ တၢ်လၢယထံၣ် ဒီးတၢ်လၢယပဲာ်ထံနီၤဖးအီၤဘၣ်တရၢမ့ၢ်နီၤ တၢ်လၢယနၢ်ပၢၢ်အီၤတရၢ ဒ်န့ၣ်လီၤ. ဒီးဆူမဲာ်ညါတခါန့ၣ် တၢ်ခဲအံၤန့ၣ် တၢ်ကီတၢ်ခဲအိၣ်ထီၣ်ဒၣ်လၢကမျၢၢ်အဂီၢ်ဒိၣ်ဒိၣ်မုၢ်မုၢ်လၢပှၤလၢအအိၣ်လၢခုပူၤဝ့ၢ်ပူၤ လီၤဆီဒၣ်လၢ ကမျၢၢ်ထံဖိကီၢ်ဖိသ့ၣ်တဖၣ်အဂီၢ် ဘၣ်မနုၤလဲၣ်ဆိန့ၣ် အဝဲပယီၤန့ၣ် စးထီၣ်ဝဲဒၣ်တုၤလၢ အထီၣ်သ့ဝဲဒၣ်အနၢ်ဒီး ပကတဲလဲၣ် ထီၣ်သ့ဝဲဒၣ်အနၢ်, ထီၣ်သ့ဝဲဒၣ်အနၢ်ဒီး အဝဲန့ၣ် ထီၣ်သ့ဝဲဒၣ်အနၢ်ဝံၤဒီး ခဲထုးထီၣ်ဝဲဒၣ်က့ 2 ကလးတၢ်, ထုးထီၣ်က့ 2 ကလးတၢ်အဃိသတးန့ၣ် တၢ်ကီတၢ်ခဲအိၣ်ထီၣ်ဒ်လဲၣ်န့ၣ် အဝဲန့ၣ် က့အရံးဟီန့ၣ် လီၤဟုၣ်လီၤ. လၢမဲဆီခဲန့ၣ် က့အရံးန့ၣ် လီၤဝဲဒၣ်တုၤလၢ 9 ဘးဘျဲၣ်လံ, 9 ဘးဘျဲၣ်အဃိသတးန့ၣ် ခဲညါလၢညါန့ၣ် ထူန့ၣ် တဘးန့ၣ် ပကတဲလၢ ကလီၢ် 20 ဘျဲၣ် 10 ဘျဲၣ် 20 ဘျဲၣ် အကန့ၣ်ထီၣ်ဟုၣ်လီၤ. ဒီးခဲန့ၣ် တုၤလၢ ထူန့ၣ်ထီၣ်ဝဲဒၣ်တုၤလၢ 39 ကလီၢ်လံ. 39 ကလီၢ်နာ်က့န့ၣ် အဝဲ ပထံၣ်ဘၣ်လၢပယီၤသုး ပှၤဆါထူသ့ၣ်တဖၣ်န့ၣ် တဆါလၢၤဝဲဘၣ်မး, ကဲထီၣ်တၢ်ကီတၢ်ခဲ အဃိသတးန့ၣ် ပှၤတနီၤနီၤက့အိၣ်ဒီး ဒွးကပှ့ၤပာ်ဒ်သိးထူ ဒ်သိးခီရွှေမ့ၢ်ဂ့ၤ ဒ်သိးထူလၢဝဲဒၣ် ဆီၣ်ပဲ ခီပညီန့ၣ် ထူလဲလဲမး သ့ၣ်တဖၣ်န့ၣ် ပှၤတဆါန့ၢ်လၢၤအီၤဘၣ်. အဝဲန့ၣ်ကဲထီၣ်ဝဲဒၣ်တၢ်ကီတၢ်ခဲ လၢပှၤကမျၢၢ်အဂီၢ် လၢအပာ်ဃာ်ဝဲဒၣ် က့သ့ၣ်တဖၣ်မးနီၤ, တၢ်ဂ့ၢ်သ့ၣ်တဖၣ်အဃိသတးန့ၣ် ကဲထီၣ်ဝဲဒၣ် တၢ်ကီတၢ်ခဲဖးဒိၣ် လၢအဝဲန့ၣ် ထံဖိကီၢ်ဖိ ဒူဖိသဝီဖိ ဒီးကမျၢၢ်ဖိသ့ၣ်တဖၣ်အဂီၢ်နီၤ, တၢ် အဝဲန့ၣ်မ့ၢ်ဝဲဒၣ်တၢ်တခါလၢတၢ်ဘၣ်ကွၢ်ဆၢၣ်မဲာ်လၢအဝဲန့ၣ် တၢ်ဘၣ်ကွၢ်ဆၢၣ်မဲာ်လၢ တၢ်ဘၣ်ကွၢ်ဆၢၣ်မဲာ်လၢအဝဲန့ၣ် ထံဖိကီၢ်ဖိအဂီၢ်လၢအအိၣ်လၢအဝဲန့ၣ် ခုပူၤဝ့ၢ်ပူၤလၢ ကီၢ်ပယီၤအပူၤန့ၣ်လီၤ. ဒီးအကျိၣ်အစ့အီၤဒီးအပှ့ၤလီၤ အကစၢ်အီၤဒီးတမူတနီၤ ဒီး ပှၤဘၣ်ကီဘၣ်ခဲ ပှၤဘၣ်နးဘၣ်ဖှီၣ်ဒီး အိၣ်ဒၣ်ထံဖိကီၢ်ဖိလီၤ. မ့မ့ၢ်လၢသုးဟီန့ၣ် အဝဲသ့ၣ်တဖၣ်န့ၣ် ဒ်သိးထူလွဲစ့ၣ်တၢ်မလၤပလဲသ့ၣ်တဖၣ်န့ၣ် ပှ့ၤဃာ်ကတီၤဃာ်လၢအဂီၢ် လၢလၢပှဲၤပှဲၤအဃိသတးန့ၣ် တၢ်ဘၣ်ယိၣ်ဘၣ်ဘီ တၢ်ဘၣ်ကိၢ်ဘၣ်ဂီၤလၢအဂီၢ်တအိၣ်ဘၣ်. ဒီးအဝဲန့ၣ်န့ၣ် ဒ်ပတဲကိးအသိးလီၤ ခီပညီန့ၣ် တၢ်ဂ့ၢ်တၢ်ကျိၤဒုးမ့ၢ်ဒၣ်ပှဲၤန့ၣ်လီၤ. နာ်က့န့ၣ် လီၤလီၤဆီဆီတခါလၢ Cobra စစ်ကြောင်းန့ၣ် ဆူမဲာ်ညါပှၤကသူလၢအဝဲန့ၣ် ပကတဲလၢ chemical မ့ၢ်တၢ်မနုၤန့ၣ် တၢ်တသ့ၣ်ညါလီၤတံၢ်ဘၣ်. ဒီးပကခိးကနၣ်သကိးဆူညါ ပကကွၢ်သးဝဲမ့ၢ်နီၤ နပမၤယီၤတသ့နီတမံၤ မ့ၢ်ဆၢဂ့ၤဆၢဝါ ဒိးသးလၢ တၢ်ထုကဖၣ်နီတဘျုး